ဟါလၢအဂ့ၤနီၤ ဂီၤမီၢ်သကိး ကိးဒံကိးဂၤဒဲး, ယသရၣ်သမါဖိဒိၣ်ကၢ်လံၤပုၢ်ဝဲၢ်သ့ၣ်တဖၣ်နီၤ, အဝဲဒၣ်တဟါညါဃီဒီး ပဟဲဒၣ်ဖးယံာ်ညါလံ, လၢဝဲအိၣ်လၢတီၤပျၢ်ဒ့န့ၣ် ပဟးထီၣ်ပဟဲတုၤလၢမဲၢ်တီအဆၢခိၣ်, ပကလဲၤလၢကိးဝဲဒၣ်ဖးနီခံဃီ အဟံၣ်, မ့ၢ်ဧါ. ဖးနီခံ. ကၠီဘီတၢ်ယၤလီၤနၤလံနီၤ, တမ့ၢ်တၢ်ဂၤနီတမံၤဘၣ်, ပဟဲအိၣ်သကိးဖိဒိၣ်ကၢ်လံၤပုၢ်ဝဲၢ်ဘျီဒီး ပကဃုထၢအီၤဒီး ချိၣ်တကလုာ်န့ၣ် ပကိးဝဲဒၣ်လၢ ချိၣ်မတၤဒ်လဲၣ်, ချိၣ်ဘီ, အကုဘီ, ဖးဒိၣ်န့ၣ်, တမ့ၢ်ချိၣ်လံဘ့ဘၣ်နီၤ. ချိၣ်ဘီ, ချိၣ်လံဘ့န့ၣ် အိၣ်မ့ၢ်ယဲ ချိၣ်တံၢ်န့ၣ် ပကိးချိၣ်လံဘ့န့ၣ်. တခါန့ၣ် တဲဒ်ပလဲၤမ့ၢ်တုၤလၢန့ၣ်မး ချိၣ်န့ၣ် အကလုာ်ကလုာ် ပမ့ၢ်ထံမးပတဲသ့. ချိၣ်မ့ၢ်လ့, မ့ၢ်ချိၣ်မ့ၢ်လ့ မ့ၢ်တၢ်အီၣ်ဝဲလဲၣ်, ချိၣ်နီၣ်ဘှဲၣ်အီၣ်သ့, ချိၣ်တကလုာ်တဲဝဲတၢ်အါဒီး ဟဲဒီးဒိးခီၣ်ဖံးတဂ့ၤက့ဘၣ် စီၤကျိဟီကတီၤသး ကၠီဘီဒုးဒုးသီၣ်ယၤ. ချိၣ်န့ၣ် အအိၣ်အိၣ်သ့ယၤ. သ့, ချိၣ်နီၣ်ဘှဲၣ်အအိၣ်သ့, လီၤတံၢ်, နၢ်ဟူဘၣ်. အသီၣ်ယၤ အိၣ်အိၣ်သီၣ်ယၤ, အိၣ်ပျဲဒီး. ကီး, မ့ၢ်ကတဲဒၣ်ကကမၣ်ဧါ, အကိးသိးအံလ့န့ၣ်, အံလ့ပှ့ၤန့ၣ်, အဝဲန့ၣ်ချိၣ်နီၣ်ဘှဲၣ်. အံလ့န့ၣ် ပသီၣ်ကလဲၣ် ပတနၢ်ဟူဝဲန့ၣ်ဘၣ်. ကစၢ်ထံၣ်နၤ, ယကစၢ်န့ၣ်. ဘၣ်လဲၣ် ကၠီဘီတဲ ချိၣ်နကိးယၤလဲၣ်, ချိၣ်မ့ၢ်လ့ဧါ, ချိၣ်မတၤ ချိၣ်နီၣ်ဘှဲၣ်ဧါ. ချိၣ်နီၣ်ဘှဲၣ်, ချိၣ်လၢနကိးသီၣ်ဘၣ်န့ၣ်, ချိၣ်အီလၣ်, ချိၣ်အီလၣ်န့ၣ် အကိးသီၣ်ယၤလဲၣ် မ့ၢ်န့ၣ် ချိၣ်အီလၣ်မၤသီၣ်ယၤလဲၣ်, အကိးဖးလဲၣ်ဧါ. အကူနီၢ်နီၢ်. အိ ပကိးဝဲဘိန့ၣ် ပကိးလၢချိၣ်တံၢ်. အအိၣ်သ့အီၤ. အိၣ်သ့ဝဲ. အိၣ်သ့လဲၣ်. မ့ၢ်ယၤနၤ ကွၢ်ယၤန့ၣ်အီၤ. ဒ့ၣ်ဖိမ့ၢ်ဝဲလဲၣ်. ဒ့ၣ်ဖိမ့ၢ်ဝဲ. ခွါခွါ. ဒီးလၢချိၣ်နကိးလၢအိၣ်ချိၣ်မူကီၢ်တခါ နတဲမူကီၢ်လၢ နကလုၢ်သီၣ်မူကီၢ်ခါန့ၣ် အကိးချိၣ်မတၤလဲၣ်နကိး, ချိၣ်နီၣ်ဘှဲၣ်. မ့ၢ်ဝဲ ချိၣ်အီလၣ်. ဒီးတခါလၢချိၣ်အီလၣ်န့ၣ် ခွါ. ဘၣ်လံ, ကၠီဘီတဲဘၣ်လံ ကၠီအါအါတဂ့ၤ. ကွၢ်, ပသးထီၣ်ပသံဝဲယၤ, ဒီးစီၤကျိၣ်တဲဆါအီၤ. ယတဲနၤနဝဲ, န့ၣ်န့ၣ် အခီၣ်ထံးန့ၣ် အဖးယၤန့ၣ်ခံဘ့ၣ် ဒီပုၢ်ဝဲၢ်ကွၢ်နီၤ, အမဲာ်ညါဘ့ၣ်လီၤခံဘ့ၣ် အခီၣ်ထံးခါန့ၣ် ဟဲန့ၣ်တၢ်ဂ့ၤကနၤလီၤ. ဟဲဟးလၢဖိဒိၣ်ကၢ်လံၤဝဲ. အဝဲ ဖဲတုၤလၢ အဝဲအမိၢ်တပူခီၣ်ရံဒီးတဲဖးနီၤ, အဝဲဒၣ်ခဲတဲဝဲဒၣ် ပတဲအီၤလီၤ ပတဲကၠီဘီ လဲၤဆူလၢမဲာ်ညါန့ၣ် နီၢ်မီၢ်တပူန့ၣ် နနီၢ်စဲးကၢန့ၣ် ကၢ် နီၢ်ချ့ဘၣ်, အဝဲပဂံၢ်ထီၣ်ထံဃီဒီး နီၢ်ပသံဝဲ, သးထီၣ်သးမး အမ့ၢ်သးထီၣ် အမ့ၢ်သးထီၣ်နီၢ်တမီၢ်ဘၣ်ဝဲ. ဘၣ်စဲးဘၣ် ထီမီၢ်တပူခီၣ်ရံသီဘျီန့ၣ် ဝဲစါနကွၢ် တမ့ၢ်ဘၣ်, ယသ့ၣ်ညါ, နကဘၣ်သးထီၣ်တၢ်ဖးဒိၣ်န့ၣ်, နကွၢ်န့ၣ် တူၢ်ဖျိ စီၤကျိၣ်တဲယၤ ဒီးနလူၤကၠီဘီခံတချုးဧါ, ယတဲအီၤကျိၣ်ဧၢကျိၣ် ယဝံၤလဲၤကၠီလၢအဂ့ၢ်အိၣ်ပှဲၤလဲၣ် ယမၤလဲၤကၠီလၢတထံၣ်ဆွဲခံနီတဘျီလၢၤဘၣ် ဟဲအိၣ်ခိးက့ၤယၤလၢ bank အမဲာ်ညါန့ၣ် မၤသးလၢ bank အပံးကဒီးတနံၤ လၢ ธนาคาร လၢ Bangkok လၢ bank အပံးကဒီးဘျီ တဝံတၢ်ဝဲန့ၣ်. နကွၢ်မ့မ့ၢ် နမ့ၢ်ကွၢ်လၢ စဲကၢ ပိၢ်စၢ်ဒီး လၢနခိၣ်တၢ် တၢ်ဃိန့ၣ် ကဘၣ်ချ့ဝဲစဲးဖိန့ၣ်, နကွၢ်ယဲ, အဃိ တၢ်ချ့နီၤဘၣ်ကွၢ်နီၤ, ပှၤဝဲၤလူၢ်ဖိနီၤဝဲၤချ့ကတၢၢ်လီၤဘီကီးန့ၣ်. နာ်က့လူၤတၢ်တခါန့ၣ်ဘၣ်, န့ၣ်ဘၣ်, န့ၣ်ဘၣ် တၢ်တခါအံၤ အဝဲ နအဲၣ်ဒိးဆူၣ်အဲၣ်ဒိးကၢ်သ့, အအိၣ်ဒီးကံယၤ stroke ကံယၤန့ၣ်. ဘၣ်ဆၣ်သနာ်က့န့ၣ်, ဘၣ်ဆၣ်သနာ်က့န့ၣ် ပှၤသူၣ်ဒိၣ်သးဖျိးနီၤတဘၣ်တၢ်နုာ်လီၤနၤဘၣ်. တလိၣ်ဘၣ် ခိးတုၤလၢထုချိၣ်မး ယကလဲၤကွၢ်ထံၣ်. လၢတဘျီမတၤလဲၣ် ကန့ၣ် အကိးဝဲဒၣ်လၢဖးနီခံမး, ဖးနီခံ, ပှၤသ့ၣ်တဖၣ်အိၣ်ဒီးသဲဒိၣ်ဘၣ်ဘၣ်နၤ. မၤယါလီၤ ကၠီဘီ လဲၤဖျီၣ်, ဟါ, ယကျဲလံ, ယကျဲလံ, လဲၤဖိလဲၤလံ, ဘၣ်လဲၤ, ဘၣ်လဲၤ, တယံာ်တီၢ် ပတဲဟဲဘၣ်နီတဘျီမး ဘၣ်လၢနၤန့ၣ်. ကဲလီၤ. ဒီပုၢ်ဒီဝဲၢ် ကဲကၠီဘီကယၤလံ ကနၣ် ကၠီယၤမိၢ်ဝံၣ် ကနၣ်ပျါလံ, အခီၣ်လံလံကၠီဘီ, အခီၣ်လံ, အတံၢ်ယၤလၢ, ပယံၤန့ၣ်လဲၣ်, နတဲယဲလဲၣ် ကၠီဘီတယၤလံ, သ့ၣ်ဖီလဲၣ်သ့ၣ်လီၤဂ့ၤလဲၣ်, ဒီပုၢ်ဒီဝဲၢ် ခီၣ်လံ, မ့ၢ်ကျဲဘိမ့ၢ်မ့ၢ်မ့ၢ်ဘၣ်နီၤ, မၤလီၤလံတခါ, ကၠီဘီပုၢ်ဒံမး ပုၢ်ဒံ, ကၠီဘီပုၢ်ဒံမး တဲဖးလၢ်ဖဲလီၤ, မ့ၢ်ယၤအံၤ, ကၠီဘီဟဲလီၤလံ ကၠီဒံကဲကျဲကမၣ်, ပှၤကမၤဝဲလဲၣ်ပှၤဒံ, ခီၣ်တၢ်လိၣ်အံၤလၢတမ့ၢ်အီၤ, မ့ၢ်မ့ၢ်ယၤကၠီဘီ ကိးဘၣ်တံၢ်မၤမ့ၢ်ဘၣ်ထီၣ်လံခံဂၤန့ၣ်, အီမ့ၢ်န့ၣ်, ပှၤဒဲးဒီပုၢ်ဝဲၢ်နီၤ, ဟံၣ်ထူၣ်န့ၣ်, ပှၤယၤလီၤအံၤ, ပှၤဘ့ခိၣ်လီၤနီၤ, အကဲဖှ့ဒီးပဟံၣ်လဲၤလဲၤလီၤနီၤ, အီ, တုၤလၢဒီပုၢ်ဝဲၢ်တဂၤဒၢးမး နတဲယၤလၢကၠီဘီဟဲကျဲကမၣ်ဒီးကယၤကျဲ, ဘၣ်လဲၣ်, ဘၣ်သးန့ၣ်တဲ, ကၠီဘီဘၣ်လဲၣ် နဟဲကျဲတဘၣ်လၢယၤမူကီး, ဘၣ်လဲၣ်ဘၣ်, ပဟဲတုၤလံနီၤ, အိၣ်ဒီးထွံၣ်နၤဧၢ, အိၣ်ထွံၣ်မီၤဘၣ်, ပှၤန့ၣ်ဘၣ်လီၤအီထွံၣ်ညၣ်နၤဧၢ, လၢပှၤတဲဘၣ်အီထွံၣ်ညၣ်မ့ၢ်ထွံၣ်မီၤ, ဘၣ်မီၤတဂ့ၤ တနုာ်ဘၣ်တနုာ်ဘၣ် ဟဲခါအံၤဒီး ပကလဲၤဃုအီၣ် ချိၣ်, ချိၣ်, မ့ၢ်ချိၣ်ကံဧါ ချိၣ်ဘီဧါ, သ့ၣ်ညါမးနီၤ, ဟဲတုၤပအီၣ်မ့ၤဝံၤလံနီၤ, ပကးဘၣ်ညါပှၤ, ကးတကဲတကီဘၣ်, ချိၣ်ဒီးကအိၣ်ကလုၢ်လၢမံၤမံၤ, ပတဲဝံၤလံတၢ်ခါန့ၣ်, ပှၤလၢနကတိၢ်မိၢ်န့ၣ်, ပကဒိးထီၣ် ရီခိၣ်, ရီခိၣ်စံးပတူတခိၣ်အံၤနီၤ, ဖိဒိၣ် ကူကူမး ပတဲမး, ရီခိၣ်စံးပတူ, ပကလဲၤလီၤနီၤ, မ့ၢ်ကဘၣ်လဲၤဖးယံၤဧါ, တသ့ၣ်ညါဘၣ်လဲၤတၢ်ဝံၤ, ကၠီတဲတဂၤတဖျၢၣ်နီၤ, ကဃုအီၣ်ချိၣ် ကိးညီလၢဖိဒိၣ်ဖိဒ့သ့ၣ်သ့ၣ်, ဘၣ်နီတမံၤဘၣ်လၢကၠီဘီလၢန့ၣ်, ကလဲၤဘီကီးလီၤနီၤအံၤ, ကလဲၤဘီကီး, ပှၤတၢ်ကါ, ကၠီဘီ, တနံၤညါဒီးဘၣ်ကါက့ၤမး ရကိၣ်ဒီး, မ့ၢ်ထံၣ်လီၤဆံၣ်ဆါဒံးဒါမး ဘီမးဖးယၤဒ် ကလဲၤဃုအီၣ်ဆွဲလီၤနီၤ, ဆွဲမး, ဆွဲ, ဆွဲ, မ့ၢ်လီၤဃုအီၣ်, မ့မ့ၢ်ချိၣ်န့ၣ်, မ့မ့ၢ်ချိၣ်န့ၣ် ပဒိးလၢရီခိၣ်ကြၢးမး, မ့မ့ၢ်လၢဆွဲန့ၣ် ပဒိးစဲးကဲးကဲလံ, ချိၣ်န့ၣ်လီၤတဲဘၣ်, အဝဲပတီၢ်ထီနီၣ်ဆွဲဒံး, မ့မ့ၢ်သိးလၢနတဲ တၢ်လဲၤဆွဲဟီန့ၣ် မ့ၢ်ဒီလၢဟီန့ၣ်မ့ၢ်လီၤကဲလီၤ, ကဲလီၤ, ကဲလီၤ ကၠီဘီတၢ်ဆိကမိၣ်ဖီ ဖးနီၢ်ထံဟံၣ်ဒီးဖးနီၢ်ထံဟံၣ်, ယဲဘၣ်လၢယဖိသၣ်ခွါခါန့ၣ် ခံဘျီဧါမး, ဆၢန့ၣ်အိၣ်လၢညါတဖဲအံၤ, ရၢဆၢန့ၣ်ဟဲအိၣ်ဖဲအံၤ, ကဘီဖိကျိလူၤ, ဘၣ်ဘၣ်, တလၢဝဲ လၢတုၤမးနီၤ, လၢသုမွဲန့ၣ် ပှၤ စိလၤအလၣ်သ့ၣ်တဖၣ်န့ၣ်, လဲၤနမ့ၢ်, လဲၤနမ့ၢ်က့ၤ အဝဲမဲတီအဟီၣ်ကဝီၤအံၤ ဟဲဘၣ်နီတဘျီကျဲဘၣ် မ့ၣ်အူမ့ၣ်ပ့ၢ်မး ဒီပုၢ်ဝဲၢ်သ့ၣ်နီၤ, မ့ၣ်အူမ့ၣ်ပ့ၢ်န့ၣ် အဝဲဒၣ်လၢတၢ်ဆါဟံၣ်ပူၤန့ၣ်, မ့ၣ်အူတခါဖးအံၤန့ၣ် အဝဲပှၤကဘၣ်ပှ့ၤသူဝဲမး, မ့ၣ်အူပ့ၢ်ဆၢကတီၢ်တၢ် ကဲသး accident ဆၢကတီၢ်န့ၣ်မး. တုၤလံနီၤ, တုၤတဝီဒံးဘၣ်ဧါ, စီကျိၣ် စီကျိၣ်, စီကျိၣ်နကလဲၤမၤမနုၤလဲၣ်, ချိၣ်န့ၣ်အီၣ်ဝံၣ်အီၤ, နီၢ်ချိၣ်ဝံၣ်ချိၣ်ဖဲလဲၣ်တမံၤလဲၣ်နၤ, ချိၣ်န့ၣ် တၢ်လၢချိၣ်န့ၣ်ပှၤဆူၣ်အီၤမး, မ့ၢ်လၢကၠီဘီန့ၣ် လၢတၢ်မဲာ်ညါန့ၣ် ကၠီဒီးတဲပှၢ်သံဖျၢၣ် ဟဲဘၣ်နီတဘျီဘၣ်တၢ်တခါအံၤ ဟဲကွၢ်စဲးတံတုၤအိၣ် ယုၢ်အိၣ်နီၤ, ယုၢ်အိၣ်တံတုၤအိၣ်, ဘီးက့ၣ်ကျိး, ပာ်လဲၣ်, သူမှဲနံၤလီၤ ဒီပုၢ်ဝဲၢ်သ့ၣ်, မုၢ်ကီၢ်သူမှဲကျိမုၢ်ကီၢ်လၢန့ၣ် ပဟဲဖျါနီၤ, အိၣ်ဒီးယိၤသုးက့း, တီဆီဒီအက့းပှဲၤကီၢ် ဘၣ်ဃုဖဲလဲၣ်လိၣ်လီၤန့ၣ်, ဃုကဘၣ်ဒုးဝဲလိၣ်လိၣ်, လၢတသူၣ်လီၤဒုးဘၣ်ဒုးန့ၣ်, မ့ၢ်မၤယၤတံၢ်ဂ့ၤမး, သူၣ်လီၤယိယိန့ၣ် တံၢ်တဂ့ၤဘၣ် တၢ်တဒူၣ်ဟီဒုး, တၢ်တခါအံၤဒုး နထဲးထီၣ်ဒုး ဟဲထီၣ်ဒီကဒိၣ်, အဝဲတဘၣ်လိၣ်ခူၣ်ဘၣ်န့ၣ်, မၤသးသူၣ်ယၤဒီး, ယဲယမၤကဲဘၣ်, နယမၤယစုဖိလီၤန့ၣ် ယထဲကဲတဒူၣ်, နစုဖိတအိၣ်ဒီး မၤဘီးက့ၣ်ကျိးကဲဝဲယၤ ကၢ်န့ၣ်, နမၤအီၤ, ထဲတူၢ် အဝဲဒၣ်ပတဲယၤလဲၣ် အဝဲမၤ, အဝဲ ငါထဲမ့ၢ်န့ၣ်, ဒ်သိးလၢပသူၣ်ဘုဒီး ပကမၤအီၣ်ပာ်ကံ, လၢပာ်ပျဲလီၤ ပာ်ပျဲငါလီၤဝဲန့ၣ် ဘုခ့မၤပ့ၢ်ဘၣ်လၢ ဘုခ့န့ၣ် အိၣ်ဒီးလီၢ်ကသံၣ်အါ, ပတဲလၢယဘုဒိၣ်ခါအီၣ်အဲၣ်ဘၣ်ဒံးဘၣ်, အီၣ်ဝဲဘၣ်ဒီး တဲဒၣ်တၢ်ဝဲန့ၣ် ပကစၢ်က့ၤတအိၣ်ဝဲ ပှၤမ့ၢ်ပျဲဝဲဒ် ဝဲကသံၣ်နၢဒံးနီၤ, ပှၤထဲဒၣ်သီၣ်လၢန့ၣ် တုၤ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 , ခီလၢ ယုၢ်အဝဲ လါ October November မး ယကဟဲဆဲးအီၣ်ယုၢ်လၢ ဖိဒိၣ်ခွါတနာ်န့ၢ်လၢကယၤ, အမ့ၢ်ဒၣ်တမ့ၢ်ယုၢ်ခိမး ကဲယုၢ်ထူတပၣ်န့ၣ်မး, ယုၢ်ထူ, ယုၢ်ဝါမဲ လီၤဃံၤခီဒီး ပှၤကၠီဃဲ, လဲၤမ့ၢ်တုၤမးကွၢ်ဘၣ်ချိၣ်အိၣ်နီၤ ချိၣ်မ့ၢ်အိၣ်ဒီးပက ဟ့ၣ်န့ၢ်ဂိၤမးတကိးစဲးဖိ, ပှၤစးလၢပှၤထဲ ပှၤထဲဒၣ်မ့ၢ်ပထဲန့ၣ်အိၣ်, တၢ်မတၤဒုး ဝါလၢလဲၣ်ဒၣ် တၢ်အ့ၣ်ဃၣ် ဒီးလၢန့ၣ်အလီၢ်, ဖီၣ်လံ, ဘၣ်န့ၣ်ဖျၢၣ်လံ, ဖီၣ်လံ, အဖီၣ်လၢစုဒီး, ဖီၣ်လၢစုလဲၣ်, ခီၣ်ကိးဝဲ ဟွဲဆၢရံၣ်တၢ်လိၣ်ခီၣ်ဖံးတဂ့ၤဘၣ် ပလီၢ်သးဆ့ ကဘၣ်ကူးခီ, ဘၣ်လဲၣ်, တတူၢ်စူဘၣ်, ဟ့, လၢ အဒူၣ်အီၣ်ဘုဧါ, ဘုဘုလီၤလံၤလၢညါ, လီၤလံၤ, ဝဲဆံးတလၢဒၣ်ဖျၢၣ်, ဆံးတလၢအံၤ, ယဲယန့ၢ်ဖျၢၣ်ဆံးကီး, ချိၣ်ဘၣ်အံၤဖီၣ်ဘၣ်မ့ၢ်ချိၣ်မလ့န့ၣ် ယကလၢဘၣ်က့ၤဘၣ်, ဘၣ်လဲၣ်, ချိၣ်မလ့လၢနဲထီၣ်ဒိၣ်န့ၣ် ယဖီၣ်ဘၣ်က့ၤမး ပှၤချိၣ်ဘၣ်ယဟးဖီၣ်ဘၣ်ဘၣ်လဲၣ်, မၤဘၣ်ယဂိၤမးတကိး, ခီတုၤလၢပန့ၢ်ဆံးအါလဲၣ် ကတဲဘၣ်က့ၤပှၤ, ပသၢဂၤလွံၢ်ဂၤညါဃုအီၣ်ချိၣ်အံၤ, အိၣ်လၢတီၤဖျါဒ့ဃုအီၣ်ချိၣ်လၢမဲတီ, ကနၣ်ပျးဝဲထံၣ်ဧါ, လၢယချိၣ်ကံၣ်, အဆံးတလၢ, ဒ်သိးသိးလီၤ တဒူၣ်ဃီလီၤ, အချိၣ်ဘီအချိၣ်ပာ်ကိးဝဲဒၣ် ဟွဲဆၢရံၣ်ဧါ, ကိးတဘၣ်ယဲဘၣ်, ပမ့ၢ်အီၤဘၣ်ကူးခီ, ပဒိၣ်, ပုၢ်န့ၢ်လံဧါ, ခံဖျၢၣ်လံနီၤ, နဖီၣ်ညီနုၢ်ချိၣ်လၢမုၢ်နၤကဲကနုၤ, ဖီၣ်ညီနုၢ်ချိၣ်လၢမုၢ်နၤလီၤန့ၣ် ပှၤဖီၣ်မုၢ်ဂ့ၤတၢ်နၤ, ဖီၣ်ဃုတၢ်ဆၢဒံးမုၢ်နၤန့ၣ်, ဖီၣ်မုၢ်မး ဒီပုၢ်ဝဲၢ် ယန့ၢ်ပှဲၤလံနီၤ, စှၤလံဘၣ်အံၤ, ဝဲဒၣ်လၢပှၤစံၢ်ပူၤန့ၣ် လီၤအီၣ်ဘုဒီးပှၤတဒူၣ်န့ၣ် ဟဲထုးအီၣ်ပှၤအဲၣ်န့ၣ်တကၢၢ်, ပှၤသးခုဝဲဒ်သိးလၢ အသုတအီၣ်လီၤ ဟးဂီၤအီၣ်သံပှၤဘုလ့ၤဒီးနၤ ယီထီၣ်ဝဲ ပျံၤတၢ်ကဲနၤ ခီၣ်ဖံးတအဲၣ်ဂ့ၤဘၣ်န့ၣ်နီၤ ပှၤခီၣ်ဖံး four wheel ဘၣ် ကွၢ်ကစီၤတၢ် အဝဲဒၣ်ချိၣ် တမ့ၢ်ချိၣ်နီၣ်ဘှဲၣ်ဘၣ် ချိၣ်နီၣ်ဘှဲၣ်န့ၣ် အဝဲဒၣ် ပတဲဒ်လဲၣ်နီၤ အကနၣ်တအ့ၣ်ဘၣ် အဝဲတမ့ၢ်ချိၣ်နီၣ်ဘှဲၣ်ဟးဂီၤကနၣ်အ့ၣ် ပကဟးထုးကဟးကွၢ်အိၣ်လၢဘုခီၣ်ထံးနီၤ မ့ၢ်မုၢ်နၤန့ၣ် အဝဲထီၣ်လၢ ဘုလိၤမး ထီၣ်ဒံၣ်ဧါ အထီၣ်အီၣ်ဘုဧါန့ၣ် မ့ၢ် ပဝဲဒၣ်ဒုး ပဟံၣ်ပာ်ဒုးတအိၣ်ဘၣ် ဂ့ၤလၢတအိၣ်ဘၣ်နီၤ မ့ၢ်အိၣ်ဒုး တနံၣ်တနံၣ်လၢ ကီၢ်ကၠီၣ်တဲၣ်မုၢ်ထီၣ်ကလံၤ ကလံၤထံးတပၤန့ၣ် အဝဲဒၣ် အဘၣ်ကူးဝဲခီၣ်အါဒိၣ်မး ချိၣ်ဒုး ကနၣ်အ့ၣ်ဂၤနီၤ ကွၢ်ပျးဝဲတကၠိဖိဒီးလၢန့ၣ်ခံဂၤန့ၣ် စီၤကျိၣ်ဒီးကၠီဘီလၢန့ၣ် န့ၣ် ပရီလီၤသးခံဂၤန့ၣ် သၢဂၤလွံၢ်ဂၤယဲၢ်ဂၤဒီးယၤ ဃုအီၣ်ကျိၣ် မၤဒ်လဲၣ်ကျိၣ် ဘုအဆွဲ တဲကျိၣ်နဘုကဝါထံၣ်ဒီး ခီခီခီ ကွၢ်ဒ်နဘုဝါဒ် အပူၤနီၤ ဆွဲပူၤ နဘုညီနုၢ်တၢ်ပူၤမ့ၢ်ဧါ ဆဲ တဒ်မုၢ်ကျိၤဝဲၤဆၢဝဲယၤ ဒီးနံၤဝံကပ့ၤမူမူနီၤ ကၠီဒၣ် ချိၣ်လဲၤလဲၤနီၤ ဖးတံၢ်ဂၤ ဝဲအပူၤတၢ် ဘၣ်လဲၤလၢညါဒီး ဘူတံၢ်ဒီးလဲၣ် မ့ၢ် မ့ၢ် ဘုထုးအီၤ တုၤမးနၤဒ် ခူဝဲပှၤခီၣ်ဘိခဲလၢာ်န့ၣ် ခီၣ်ဘိ ခူဝဲ မၤလၢက့ ခီၣ်ဘိ ခူဝဲ တဲတ့ၢ်က့ၤခီ ဘၣ်မၤ ယဝဲ ယဖးတံၢ်ဂၤဘူးလီၤ စီၤကျိၣ်ဒီးဘူးဒၣ်တန့ၢ်ဘၣ် ဘူးန့ၣ် အိၣ်ယီၣ်တလဲန့ၣ် မၤမၤတတ့ၢ်ဘၣ်ခီၣ်ဘိတပှၢ်လဲၣ် ညၣ်လူဝဲ ဖီၣ်ဘၣ်လၢၤဘၣ်နီၤ တဲအီၤယါနပူၤယီၣ်နပူၤမုၢ်ဒီး နဘၣ်တဲအီၤယါန့ၣ် နပူၤမုၢ်နပူၤယီၣ် မ့ၢ်န့ၢ်ဘၣ်ဆိဝဲ နဘုးန့ၢ်မကီၢ်ခံဘ့ၣ်လံဒီး ပှၤတုၤလီၤဘၣ် ကဲဝဲကၠီဘီဘၣ်ဒီးယၤ ဘၣ်ဒီးယၤကၠီဘီ ဘၣ်က့ၤ ယလၢခီၣ်ဘိခိၣ်လံန့ၣ် ဟးတပၢလီၤအိၣ်ထဲဘုဖိလီၤ ပှၤဒူကူလီၤတကဲလၢၤဘၣ်နၤ ဘု အယၤဘုလၢ်ဆှီမဲာ်န့ၣ်နီၤ ဘုလၢ်ဆှီပမဲာ်ယၤဝဲ ချိၣ်ခီတၢ် ချိၣ်ခီတၢ်အိၣ်လၢ ဘုအထူၣ်ခီၣ်ထံး အဝဲဘုလၢ်ဒီးဆှီပမဲာ်ယၤဘၣ်မၤတသ့ၣ်ယၤ န့ၢ်အီၤလံတဂၤတကပၤ တဘီလၢန့ၣ် အိၣ်ပှၤန့ၣ် န့ၢ်ဒီတဲယၤသ့ၣ်န့ၣ်ပှၤန့ၣ် ကနၣ်က့ၤကွၢ်လၢ အဝဲတၢ်ပျီမးနီၤ လၢကျိနမၤ တန့ၢ်နီတဘျီယလဲၣ်နၤ ဖီၣ်ဘၣ်လံဧါ ယကဖးတံၢ်ဂၤဖးနးယၤဆိဝဲဘ့ၣ်ဒီးဘုန့ၣ် ဆွဲဒီးတၢ် နၤနဘၣ်ပလံၤဆွဲခီပညီ နတံၢ်ကမၤ နကတံၢ်ယၤ ယဖီၣ်န့ၢ်ဘၣ် ခီလၢန့ၢ်လီၤ တုၤလီၤမး တဘၣ်န့ၣ် မၤသးယါလီၤအံၤ နဖီၣ်ဆွဲသ့ နဖီၣ်ဆွဲသ့ မၤသးဒ်ဒီးအံၤ သ့ဃၢၤဒီးကဲးဒီးကဲးဒီး ဆိကမိၣ်ကၠီကျိၣ်မတၤကလီၤ သ့ဃၢၤကဲး ကၠီကျိၣ်န့ၣ် ပှၤမၤလံၤမၤလီၤဆွဲ ယဘီလီၤန့ၣ်လံန့ၣ် အ့ၣ်အမူကီၢ်ထံထံ ယကမၤကဲလီၤ ဆၢဒိၣ်တၢ်ဒ်သိးလၢပဟံၣ် မ့မ့ၢ်ဒ်သိးပဟံၣ်ဒိၣ်တ့ၢ်ကၠွဘၣ်ဆါ အံၤ ဆီထံအံၤ ပှၤလၢဒိၣ်ဃီ တၢ်တခါအဒ့တဒိၣ်ဘၣ်န့ၣ် ကံၣ်လၢ ပကက့ၤကွၢ်ကွၢ်ဒံး ပကက့ၤကွၢ်ကွၢ်ဒံးနီၤ တဂၤ ပန့ၢ်အီၤချိၣ်ဆံးအါန့ၣ်ဆွဲပှဲၤဘ့ၣ်နီၤ ကဲ ပကွၢ်ဒီးကွၢ် ချိၣ်ဒ်နီၤ ဂိၤမုၢ်တကိးသ့ၣ် လူလီၤပျးလီၤ မ့ၢ်န့ၣ်ပျးလဲၤလီၤ ကၠီကျိၣ်ကလူလီၤလံ ယဒုးအီၣ်ချိၣ်ဆၣ် မၤယီယီလၢ ဖးဒိၣ်ဖျၢၣ်န့ၣ် ယၤကန့ၣ် ပှၤထၢန့ၢ်တၢ်ဖျၢၣ်န့ၣ် ယဘၣ်အဒိၣ်န့ၣ်န့ၣ် ဘၣ်လဲၣ် အဒိၣ်န့ၣ်ထၢလဲလီၤ ကဘီမးဒိၣ်ထဲတနီၤဖျၢၣ်န့ၣ် ယန့ၢ်ဆံးလဲၣ်လဲၣ် ယထၢလၢဆံးလဲၣ်လဲၣ် အဆံးန့ၣ် ဝံၣ်ဒၣ်ဃီ အံၤ ပကိးဝဲချိၣ်မတၤ အဒ်သိးသိးလဲၣ် ချိၣ်ခါနီၤ, ချိၣ်ခါ အဝဲဒၣ် သရၣ်တဲဒၣ်အဆံၣ်န့ၣ် အဝံဒီးဟီ အီၣ်နၤလၢအဆံၣ်နီၤ, ချိၣ်ပနၢ်အ့ၣ်, ချိၣ်ပနၢ်အ့ၣ်, ချိၣ်ပလဲၣ်, အပှၤတနီၤကိးဝဲချိၣ်ပနၢ်အ့ၣ် တနီၤကိးဝဲ ချိၣ်ခါ, ချိၣ်ခါန့ၣ်လၢဃီ အံၤ, အီတဒ်သိးနီၤ, ချိၣ်ခါချိၣ်ဆံတမျိုးဃီဒီး, မျိုးဃီဘၣ်, လၢ ချိၣ်ဆံလၢဃီ အံၤ, နသ့ၣ်ညါချိၣ်ပှဲၤမျိုးလဲၣ်, ချိၣ်ဒီဒူၣ်, နအီၣ်ချိၣ်ဝံၣ်ဖဲလဲၣ်မျိုးလဲၣ်, ချိၣ်အီလါ, ချိၣ်အီလါ, နမ, နမ, ယၤန့ၣ်, ယဝံၣ်ကိးမံၤလီၤ, တၢ်မ့ၢ်တအီၣ်ဘၣ်ချိၣ်မ့ၢ်လ့တမျိုးလီၤ, မၤသးဝဲ, နအီၣ်တဂ့ၤ နလ့ၣ်အီၤသ့ချိၣ်မ့ၢ်လ့, ချိၣ်မ့ၢ်လ့တချုးနအီၣ်ဘၣ်န့ၣ် နဘၣ်လ့ၣ်ဝဲ, နဘၣ်အ့ၣ်အခံယါမး အ့ၣ်ဟဲကွဲ, အ့ၣ်ပျၢ်နၤ အ့ၣ်ခံယါ, ဘၣ်ဃးချိၣ်မ့ၢ်လ့ဘၣ်တအီၣ်ဘၣ်, ချိၣ်မ့ၢ်လ့ ချိၣ်မ့ၢ်လ့လၢ ကံၣ်ပျီပူၤန့ၣ် ချိၣ်မ့ၢ်လ့လၢတၢ်ပျီန့ၣ်လီၤဆီ, မ့ၢ်လီၤဆွ့န့ၣ် ဖီၣ်န့ၢ်အါလဲၣ်, ဆွ့န့ၣ်, ဖီၣ်န့ၢ်အါ, ယဖီၣ်န့ၢ်တဘ့ၣ်, တဘ့ၣ်လီၤ, အဝဲဒၣ်လၢယဝဲ, ယွၤန့ၣ် ဖီၣ်န့ၢ်ဝဲဘျုးဘ့ၣ်ညါ, ယဲန့ၣ် ယတဖီၣ်န့ၢ်ဘၣ်, ယမိၢ်ဆွ့န့ၣ်, ယတဖီၣ်န့ၢ်မုၢ်နၤခါ, ကၠီဘီ, နီၤလံ, ကၠီဒံနိ, အိၣ်ဒီးဘၣ်ထၢပာ်ကွံာ်လၢတၢ်ဃီၤယဲနီၤ, မၤဘီမၤအီၣ်, အီနဟံၣ်ဖိဃီဖိ အယဟ့ၣ်နၤ, ဟ့ၣ်နၤလၢဒိၣ်ဖျၢၣ်, မ့ၢ်ဆၢန့ၣ်ယၤ, အီန့ၣ်ကန့ၣ်ဃီဒီး, အံၤနၤ, အံၤဘၣ်လီၤ, ဒီးအိၣ်မးတဘ့ၣ်မးန့ၣ်, အံၤလီၤ တၢ်မူဒ်အံၤ, လၢန့ၣ်ဘ့ၣ်ဒံး, ဘ့ၣ်ဒံး, ဒီပုၢ်ဝဲၢ်ကိးဂၤဒုကိးဂၤ တနံၤညါအံၤ လၢမဲၢ်တီအထံကျိနံၤ, ကဲခိၣ်က့ၤဒၣ်ဝဲ, လၢမဲၢ်တီထံကျိနံၤလၢကိးဘ့ၣ်ပူၤဒီး ပဟဲဃုအီၣ်လိာ်ကွဲ, လဲၤဟီဒ် လဲၤလဲၤ, တလဲၤတလဲၤဘၣ် ဖါတံၢ်ကကိးသးလၢကၠီလီၤ, တၢ်ဘျုးဒိၣ်မးလီၤနီၤ ဒီပုၢ်ဝဲၢ်နီၤ ပစံးဘျုးဘၣ်ပဒ့ဖိ ကူကူစ့ၢ်ကီးလၢဟးဒိးန့ၢ်ပတၢ်ဂီၤမူဒီး ပဖါတံၢ်လၢအခုတဂၤ, ဟဲဃုအီၣ်ကွံာ်ပှၤတဲယၤလၢ ယုၢ်မ့ၢ်ဘၣ်ခါန့ၣ် တနၤနၤန့ၣ်လၢကယၤဖိသးန့ၣ်, ခိးတဝါလၢတၢ်ဆၢကတီၢ်ဘၣ်ဒ်နီၤ, ဒီးဘၣ်မုာ်ဝဲနၤယါအံၤ, နဘုးဆၢန့ၣ်မ့ၢ်ဘၣ်ဧါ, န့ၢ်နီတဘ့ၣ်ဘၣ်, ခီဖျိလၢယဝဲန့ၣ် ယမုၢ်ဆါခါအံၤ ယတဘုးဘၣ်မး, ယပၢ်ယဘုးလၢမုၢ်နၤခါ ဒီးတဲဝဲဒၣ်ကါအံၤကဒီးန့ၣ် တဲဝဲဒၣ်လၢ ခိၣ်နၤတၢ်ဟးထီၣ်ဒီးလၢမုၢ်နၤ ဆွဲၣ်နၤဟးထီၣ်လၢမုၢ်နၤ, ဟးလ့အီၣ်တၢ်မံန့ၣ် ကဘုးလုၢ်အီၣ်တၢ်လၢဆွဲၣ်ဒီးခိၣ်နၤဟးထီၣ်မုၢ်နၤ, တၢ်လၢဆွဲၣ်ဒ့န့ၣ် ဘီမုၢ်ယါ ဘီမုၢ်ဝဲ, ကဲ ခဲခဲန့ၣ် အကတၢၢ်လီၤအံၤ, ဝံၤလံ ယတဲနၤဘၣ်, ကၠီဘီသးမုာ်လီၤမ့ၢ်ယၤဖဲန့ၣ်, ဘၣ်မနုၤလဲၣ်သု ညါပှၢ်န့ၣ်ယၤဃိသတးန့ၣ် သုမဲာ်ချံထံၣ်ဒၣ်အါ, ယဲန့ၣ် ယဖီချိန့ၣ် ယဟးချုးန့ၢ်အါ, န့ၢ်အါကဲ မ့ၢ်ဧါ, သးမုာ်လီၤနီၤ, အီၣ်ပှဲၤလီၤ, စံးဘျုးဒီပုၢ်ဒီဝဲၢ်ကိးဂၤဒဲးဒီး စံးဘျုးပပုၢ်ဒ့ ဒီးပဖါတံၢ်ဟဲဂုာ်ပှၤ, ဆၢဂ့ၤဆၢဝါသုလၢတၢ်ထံၣ်တၢ်တီ အိၣ်သူအိၣ်ပှဲၤ သုကမၤထီၣ်ထီၣ်ပူၤဒုၣ်ပူၤဒါ, ဒီးကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.